ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လၢတဟါညါအံၤန့ၣ်လီၤ. မ်အဂၤဒီး ဟဲက့ၤတုၤလီၤပူၤလီၤတီၤဒီးပာ်လီၤတၢ်ကစီၣ်တချုးလၢၤဘၣ် မံကဘၣ်သးနီၤ. Okay, တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်တၢ်ကစီၣ်လၢ အဝဲပိာ်ထွဲထီၣ်ကဒါလိာ်သးအခံ ဒီးတၢ်ကစီၣ်ဘျးစဲသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပသ့ၣ်ညါဝဲဒၣ်လၢခဲအံၤသုးမီၤစိရိၤ တကပၤဆှၢအါထီၣ်ဝဲကျိဖးဒိၣ်အပှၤသ့ၣ်တဖၣ်ဒီးသုးဂံၢ်ဘါသ့ၣ်တဖၣ်လၢကြုၢ်တု အဟီၣ်ကဝီၤလၢအဝဲသ့ၣ်အိၣ်ဒီးတၢ်တိာ်လၢကဟဲထီၣ်မၤန့ၢ်ကဒါက့ၤဝဲဒၣ် ကျဲမုၢ်တၢ်လီၢ်တၢ်ကျဲဟီၣ်ကဝီၤဖဲကြုၢ်တုဒီးကီးတရံးအဘၢၣ်စၢၤ လၢပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ ဒီးကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်အဂီၢ်, ဒီးမီၤစိရိၤသုးလၢဘၣ်တၢ်ကဝီၤတံၢ်ဃာ် ပံးတံၢ်ဃာ်အဝဲသ့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပံးတြီဝဲသ့ၣ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ကဟဲရှဲဝဲအဂီၢ် ဆှၢအါထီၣ်ဝဲအသုးဂံၢ်ဘါဒီးကါဖးဒိၣ် ပသ့ၣ်ညါဒ်သိး ပယီၤကိးလၢ သံချပ်ကား မ့ၢ်နီၤ ဒီး tank မ့ၢ်နီၤ ခီပညီကျိဖးဒိၣ် အဝဲကါလၢအအိၣ်ဒီးကျိဖးဒိၣ်မ့ၢ်ဂ့ၤ, ကါလၢအတီၢ်ဝဲဒၣ် အဝဲ 107 နီၤ မျိာ်သၣ်လၢအဝဲအယူၤသ့ၣ်တဖၣ်နီၤ ဒ်သိးသိလ့ၣ်ဖးဒိၣ်သ့ၣ်တဖၣ်ပၣ်ဃုာ်ဝဲအဂ့ၢ်တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါပိာ်ထွဲထီၣ်ကဒီးအသးန့ၣ် ပကလဲၤကဒါက့ၤလၢတၢ်ကစီၣ်မဟါကၢၤလၢဘၣ်ဃးလၢစီၤထံးကီၢ်ဆၣ်အပူၤ လၢသုးက့သၢတကပၤ လၢအဝဲတၢ်ထီၣ်မၤန့ၢ်ဝဲသုးမီၤစိရိၤ ကိစ့ၣ်သုးကလၢၤအတၢ်လီၢ်န့ၣ် ဆိကမိၣ်ဖဲ မဟါတနံၤန့ၣ် ယပာ်လီၤနာ်က့ ယပာ်လီၤတၢ်ဂ့ၢ်တၢ်ကျိၤန့ၣ် အဝဲမၤသးတလီၤတံၢ်ဒံးဘၣ် တၢ်ထီၣ်မၤန့ၢ်တနံၤညါဒီး တၢ်ကစီၣ်အလၢပှဲၤပာ်ဖျါက့ၤသးတခါ ဒီးတၢ်ကစီၣ်လၢခံကတၢၢ်တခါန့ၣ် ပသ့ၣ်ညါလၢသုးက့တၢ ဟီၣ်ကဝီၤပူၤလၢကၠဲၣ်တိၤကီၢ်ဆၣ်န့ၣ် သုးမီၤစိရိၤတၢ်ခးလီၤကဒီးကျိဖးဒိၣ်အဃိ ဘၣ်ဒိကဒီးဝဲကမျၢၢ်တၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ သုးမီၤစိရိၤဆှၢအါထီၣ်ဝဲအသုးဂံၢ်ဘါ ဒီးတၢ်စုကဝဲၤတဖၣ်ဖဲကြုၢ်တုသုးမီၤစိရိၤ ခီၣ်ချ့သုးရ့ၣ် 545 အသုးကလၢၤတၢ်လီၢ်န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲလါအ့ဖြ့ၣ် 25 သီ 2025 နံၣ် ဒ်သိးဒီးကြုၢ်တုဒီးကီးတရံးအဘၢၣ်စၢၤကျဲမုၢ်အဖီခိၣ် ဟီၣ်ကဝီၤတဖၣ်နီၤ ခီပညီန့ၣ် တၢ်လီၢ်တပၤန့ၣ်န့ၣ် မ့ၢ်ဝဲဒၣ်လၢသုးက့ဃုတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီၢ်ဆၣ်ခံဘ့ၣ်အဘၢၣ်စၢၤ လၢအမ့ၢ်ဝဲဒၣ် ကီးတရံးကီၢ်ဆၣ်ဒီးကြုၢ်တုကီၢ်ဆၣ်နီၤ ပမ့ၢ်ကွၢ်လၢဝ့ၢ်ခံဖျၢၣ်စ့ၢ်ကီးအဘၢၣ်စၢၤဖဲန့ၣ် ပယီၤကိးလၢကီၢ်ကရ့ၣ် ကၠိဒိ ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီးကျဲမုၢ်အဖီခိၣ်ဟီၣ်ကဝီၤတဖၣ်လၢသုးမီၤစိရိၤတကပၤ ကအဲၣ်ဒိးဟံးန့ၢ်ကဒါက့ၤဝဲအဃိ ဆှၢအါထီၣ်ဝဲအသုးဂံၢ်ဘါဒီးတၢ်စုကဝဲၤဒိၣ်ထီတဖၣ်ဖဲ ကြုၢ်တုမီၤစိရိၤ ခီၣ်ချ့သုးရ့ၣ် ခမရ 545 အသုးကလၢၤအပူၤဃုာ်ဒီး ကါ သံချပ်ကားသ့ၣ်တဖၣ် ကါဖးဒိၣ်လၢအတီၢ်ကျိဖးဒိၣ်ချံသ့ၣ်တဖၣ်ဒီးသုးဂံၢ်ဘါသ့ၣ်တဖၣ်န့ၣ်လီၤ. ခီဖျိကြုၢ်တုဒီးကီးတရံးအဘၢၣ်စၢၤကျဲမုၢ်အဖီခိၣ်တၢ်လီၢ်အါတီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢ ဒီးကမျၢၢ်တၢ်ဒီသဒၢသုးလၢအမ့ၢ်ဝဲ KNLA, KNDO, PDF သုးပာ်ဖှိၣ်တကပၤ ထီၣ်ဟံးန့ၢ်က့ၤဝဲတၢ်လီၢ်အါတီၤဒီး တြီတံၢ်ကဝီၤတံၢ်ဃာ်ဝဲသုးမီၤစိရိၤသုးတဖၣ်လၢတၢ်လီၢ်အါတီၤအဖီခိၣ် သုးမီၤစိရိၤတကပၤ ဒ်သိးကဟဲလူၤမၤစၢၤက့ၤအသကိးဒီးဟဲပၢၤက့ၤ ဟီၣ်ကဝီၤတဖၣ်ကန့ၢ်အဂီၢ် ဆှၢအါထီၣ်ဝဲစုကဝဲၤဒိၣ်ထီတဖၣ်န့ၣ်လီၤ. ဖဲတနံၤအံၤ လါအ့ဖြ့ၣ် 25 သီ 2025 ဂီၤခီဆၢကတီၢ်န့ၣ် သုးမီၤစိရိၤအသုးသိလ့ၣ် tank ဒီးသံချပ်ကားမ့ၢ်ဂ့ၤ ဒီးကါတီၢ်ဝဲဒၣ် 107 ကျိဖးဒိၣ် လၢအပျီယဲၢ်ပျီဃုပျီသ့ၣ်တဖၣ်န့ၣ်မ့ၢ်ဂ့ၤ တဖၣ်ဟဲပိာ်လိာ်အခံဒီး သုးလၢသုးကါလၢဘၣ်တီၢ်ဝဲသုးဖိမ့ၢ်ဂ့ၤ ကါဖးဒိၣ်တနီၤ လၢအလီၢ်ခံဘၣ်တၢ်ကးဘၢဝဲဒၣ်ဒီးတလးဘၣ် ခီပညီဖါတ့ၢ်သ့ၣ်တဖၣ်ခဲလၢာ်ခဲဆ့မ့ၢ်ဂ့ၤ ဟဲနုာ်လီၤဝဲဒၣ်ဖဲကြုၢ်တု ခီၣ်ချ့သုးရ့ၣ် ခမရ 545 သုးကလၢၤအပူၤန့ၣ်လီၤ. ကါဖးဒိၣ်တနီၤဒီးဘၣ်တၢ်ကးဘၢဝဲဒၣ်အလီၢ်ခံဒီး ဒီတခိၣ်လၢာ်အိၣ်ဝဲဒ်န့ၣ်လီၤ. ဒီးမ့မ့ၢ်ကါလၢအတီၢ်ပှၤသုးဖိသ့ၣ်တဖၣ်န့ၣ် သုးဖိလၢ အဘၣ်တၢ်တီၢ်သ့ၣ်တဖၣ်ဟဲဝဲန့ၣ် အဖံဘၣ်ခိၣ်တၢ်ပနီၣ်န့ၣ် ပှၢ်တက့ၢ်အိၣ်ဝဲဒၣ်လၢကျိဖးဒိၣ်တၢ်ပနီၣ်န့ၣ်လီၤ. အမြှောက်တပ်အဖွဲ့မ့ၢ်နီၤ. တကပၤတခီဆၢကတီၢ်ခဲအံၤ ကြုၢ်တုဟီၣ်ကဝီၤသုးမီၤစိရိၤလၢအအိၣ်ဆီလီၤအသးလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် 545 ဒီး 546 သုးရ့ၣ်ခံဘ့ၣ်အံၤ ခးလီၤဝဲကျိဖးဒိၣ် ကျိဖးဒိၣ်လၢအပိၢ်ဖးဝဲခံပတီၢ်လၢအမ့ၢ်ဝဲ နစ့ၣ်ကွဲ ပယီၤကိးဝဲဒၣ်အဝဲ ခီပညီဒ်သိးလ့ၣ်ကွဲဒူၣ်န့ၣ်မး လီၤတဲာ်တချုးတုၤဟီၣ်ခိၣ်ဘၣ်ပိၢ်ဖးဒီး လီၤတဲာ်တုၤမးပိၢ်ဖးဒီးအယါန့ၣ်မး နစ့ၣ်ကွဲတဒူၣ်န့ၣ်အိၣ်စ့ၢ်ကီး ခးလီၤဝဲအါအါဂီၢ်ဂီၢ်မးနီၤ. ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်အံၤ အဝဲဒၣ်အါအါဂီၢ်ဂီၢ် ဒီးအါတက့ၢ်န့ၣ် ခးလီၤဝဲဒၣ်ဆူ မၠၣ်မတၤ ဒီးနီၣ်တပှဲသဝီပူၤသ့ၣ်တဖၣ်လၢဟီၣ်ကဝီၤတဖၣ်န့ၣ်လီၤ. ဒီးမ့မ့ၢ်လၢဟီၣ်ခိၣ်မဲာ်ဖံးခိၣ်တကပၤဟီဒ်န့ၣ် အသုးလၢကတဖိထီၣ်တၢ်သုးကျိၤဒုး ဟဲထီၣ်တအိၣ်ဘၣ် ဟူးဂဲၤအါဝဲလၢကျိဖးဒိၣ်န့ၣ်လီၤ. ခီဖျိသုးမီၤစိရိၤတၢ်ခးလီၤကျိဖးဒိၣ်အဃိ ကါတီၢ်ပနံာ်တၢ်ကၤလၢအအိၣ်လၢမၠၣ်ဝတံၤတဖၣ်ဒီး သ ဝီဖိလၢအအိၣ်လၢ ကျဲမုၢ်ကပၤတၢ်လီၢ်အါတီၤ ဒီးကျဲလၢအစဲးဃီၤအသးလၢသဝီတဖျၢၣ်ဒီးတဖျၢၣ် ကါလၢအတီၣ် ပှၤလဲၤတၢ်က့ၤတၢ်တဖၣ်စ့ၢ်ကီးန့ၣ် အါတက့ၢ်ခဲခဲအံၤန့ၣ် အဝဲဒၣ် တုၤဝဲဒၣ်လၢဖးအၣ်ဒီး မၠၣ်ဝတံၤတၢ်ပၢၢ်ဆၢန့ၣ် လီၤစှၤက့ၤဝဲဒီး ကျဲတနီၤစ့ၢ်ကီးဘၣ်တၢ်ပံးက့ၤဝဲဒၣ်န့ၣ်လီၤ. တကပၤတခီလၢတန့ဆါထိၣ်ကီးကိထံလုၢ်တကပၤန့ၣ် သုးမီၤစိရိၤသုးဟဲထီၣ်သုးထီၣ်အသးအိၣ်ဝဲန့ၣ်လီၤ. ခီပညီမ့မ့ၢ်လၢတန့ဆါထိၣ်ကီးကိထံလုၢ်တကပၤန့ၣ် ခီဃီၤဝဲဒၣ်လၢ KNU ဖးအၣ်ကီၢ်ရ့ၣ် လၢသုးက့နွံတၢ်ပၢဟီၣ်ကဝီၤမ့ၢ်နီၤ လၢတပၤန့ၣ် လၢတန့ဆါကီၢ်ဆၣ်တပၤန့ၣ်မ့ၢ်နီၤ လၢတပၤစ့ၢ်ကီးန့ၣ် သုးမီၤစိရိၤအသုး ဟဲသုးဘူးထီၣ်အသးအိၣ်ဝဲဒၣ်အဃိနီၤ အဝဲသိလ့ၣ်စ့ၢ်ကီးတလ့ၣ်လိၤဝဲအါအါလၢၤစ့ၢ်ကီးဘၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် ပှၤနီၣ်သိလ့ၣ်တီၢ်ပနံာ်တၢ်ကၤတဂၤစံးဝဲ မ့မ့ၢ်လၢကြုၢ်တုဒီး ကၠါအံၤ ကျဲတကပၤဒုး တၢ်အိၣ်သးတဂ့ၤဘၣ်. ကျိဖးဒိၣ်လီၤတဲာ် 24 နၣ်ရံၣ်န့ၣ်လီၤ. ကျိဖးဒိၣ်လီၤတဲာ်ပိၢ်ဖး 24 နၣ်ရံၣ် ခီပညီပှၤခးတၢ် 24 နၣ်ရံၣ်မ့ၢ်နီၤ အဃိ ပလဲၤခီကျဲလၢန့ၣ်တကပၤဒုးတဘူၣ်လၢၤဘၣ်နီၤ တဲဝဲဒၣ် လၢသဝီပူၤပလဲၤတဘူၣ်လၢၤစ့ၢ်ကီးဘၣ်. ကျဲလီၢ်လံၤတကပၤနာ်က့ ကါတလ့ၣ်လိၤအါလၢၤဘၣ်. ခီဖျိထိၣ်ကီးကိတန့ဆါ ဒီးတၢ်ပၢၢ်ဆၢလၢကိးဒၣ်ကလါကိဖဲန့ၣ်စ့ၢ်ကီး သုးမီၤစိရိၤအသုးဟဲတုၤဝဲဖဲန့ၣ်အိၣ်အဃိ တန့ဆါသုးကလၢၤလၢအမ့ၢ်ဝဲ 547 ဒီး 548 သုးကလၢၤတပၤနာ်က့ တၢ်အိၣ်သးတဂ့ၤဘၣ်အဃိ ကါလ့ၣ်လိၤက့ၤဝဲ ထဲပူၤခိၣ်ပူၤခိၣ်လီၤ. ဆၢကတီၢ်ခဲအံၤ ကါဖးဒိၣ်တဖၣ်မ့ၢ်ကတၢ်ထီန့ၣ် တၢ်ဘၣ်ယိၣ်အိၣ်လၢတၢ်ကဒွဲၣ်အူဝဲဒၣ်အဃိ တၢ်သံကွၢ်လီၤတံၢ်လီၤဆဲးဝဲဒၣ် ကျဲတၢ်အိၣ်သးမ့ၢ်လီၤတံၢ်မးဒီး ကါဖးဒိၣ်သ့ၣ်တဖၣ်လ့ၣ်လိၤဝဲဘူၣ်န့ၣ်လီၤ. ဆၢကတီၢ်ခဲအံၤ ကြုၢ်တုကီးတရံး အ့ရှါကျဲမုၢ်တကပၤ သုးမီၤစိရိၤသူအါဝဲဒၣ်ကဘီယူၤကျိဖးဒိၣ်တၢ်ခးလီၤတၢ်အသိး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တကပၤစ့ၢ်ကီး က့ၤခးဆၢကဒါက့ၤဝဲမီၤစိရိၤဒီးကျိဖးဒိၣ် ဒီးလဲၤတၢၤလီၤမီၤစိရိၤသုးတၢ်လီၢ်တၢ်ကျဲဒီး drone မ့ၣ်ပိၢ်အိၣ်ဝဲဒၣ်အါအါဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲတၢ်ဂ့ၢ်လၢ အဝဲဒၣ်ပသ့ၣ်ညါလၢသုးက့သၢ အတၢ်ဒုးကစီၣ်တၢ်ပိာ်ထွဲတစဲးဖိမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်လၢကညီကွဲၤလ့လိၤသန့က့ၤကွဲးပာ်ဖျါဆိကမိၣ်န့ၣ် အဝဲလီၤတံၢ်ဒိၣ်ကဲလၢ ကွဲးဒ်သုးက့သၢ KNLA ထီၣ်မၤန့ၢ်ပယီၤသုးကလၢၤ ကိစ့ၣ်လၢအအိၣ်ဖဲပရဲလီၤကျိကီၢ်ခိၣ်အနံၤန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ် 3 စီထံးကီၢ်ဆၣ်ဟီၣ်ကဝီၤပူၤဖဲ လါအ့ဖြ့ၣ် 23 သီနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ထီၣ်မၤန့ၢ်ကွံာ်ဝဲပယီၤသုးကိစ့ၣ်သုးကလၢၤလၢအအိၣ်ဖဲပရဲလီၤကျိကီၢ်ခိၣ်အနံၤအဂ့ၢ် စီထံးကီၢ်ဆၣ်ပှၤဘၣ်မူဘၣ်ဒါ ပာ်ဂၢၢ်ပာ်ကျၢၤစံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်လီၤ. ပယီၤသုးကလၢၤလၢတဖျၢၣ်လၢအမ့ၢ်ဝဲကိစ့ၣ်သုးကလၢၤလၢအအိၣ်ဆီလီၤအသးဖဲစီထံးကီၢ်ဆၣ် သုးရ့ၣ် 7 လၢအမ့ၢ်ဝဲ KNLA သုးရ့ၣ် 7 တၢ်ပၢဟီၣ်ကဝီၤပူၤဖဲ ပရဲလီၤကျိကီၢ်ခိၣ်အနံၤကပၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ကွံာ်ဝဲလံအဂ့ၢ်န့ၣ် စီထံးကီၢ်ဆၣ်ပှၤကတိၤတၢ်ပၢပဒိၣ်စီၤအဲၣ်ဖိစံးဝဲဒ်န့ၣ်လီၤ. ဘၣ်ဃးဒီး ပစီထံးကီၢ်ဆၣ်သုးရ့ၣ် 7 ဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ဝဲဒၣ် ကိစ့ၣ်သုးကလၢၤအံၤန့ၣ် တၢ်ပာ်ဂၢၢ်ပာ်ကျၢၤအီၤသ့န့ၣ်လီၤ. ဘၣ်ဆၣ်သနာ်က့ တၢ်မၤန့ၢ်အီၤအပတီၢ်အိၣ်ထဲလဲၣ်, တၢ်မၤန့ၢ်အီၤအက့ၢ်အဂီၤဒ်လဲၣ်န့ၣ် ပတန့ၢ်ဘၣ်တၢ်ပာ်ဖျါလီၤတံၢ်လီၤဆဲးဒံးဘၣ်အဃိ တဲတသ့ဒံးဘၣ်န့ၣ်လီၤ. အဂ့ၢ်န့ၣ် စံးဝဲအါထီၣ်ဝဲဒၣ်န့ၣ်လီၤ. ဘၣ်ထွဲဒီးတၢ်ထီၣ်န့ၢ်ကွံာ်ပယီၤသုးကိစ့ၣ်သုးကလၢၤအံၤန့ၣ် တၢ်ပာ်ဂၢၢ်ပာ်ကျၢၤဝဲန့ၣ် န့ၢ်လံ ဘၣ်ဆၣ်မ့မ့ၢ်လၢပယီၤသုးတကပၤ အတၢ်သံတၢ်ပှၢ်တၢ်မၤန့ၢ်တၢ်စုကဝဲၤ တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်တခီ တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ် ကီၢ်ဆၣ်အပှၤဘၣ်မူဘၣ်ဒါသ့ၣ်တဖၣ်စံးဝဲအသိးပသ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ဖဲတၢ်ထီၣ်မၤန့ၢ်ကွံာ်ဝဲကိစ့ၣ်ပယီၤသုးကလၢၤအံၤဝံၤအလီၢ်ခံ ပယီၤသုးကီၣ်ကးကဘီယူၤဟဲခးလီၤတၢ် ဟဲတ့ၢ်လီၤမ့ၣ်ပိၢ်အသိး ပယီၤသုးအပှၤလၢသုးကလၢၤအဂၤသ့ၣ်တဖၣ်ခးဃီၤဝဲကျိဖးဒိၣ်စ့ၢ်ကီးအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ ပှၤဘၣ်ထွဲသ့ၣ်တဖၣ်စံးဝဲန့ၣ်လီၤ. ဒ်န့ၣ်အသိး ချၢၣ်လွံၢ်ထူၣ်ကီၢ်ရ့ၣ် စီထံးကီၢ်ဆၣ်ဟီၣ်ကဝီၤပူၤ ဖဲတလါအံၤ လါအ့ဖြ့ၣ်ထီၣ် 21 နွံအတီၢ်ပူၤန့ၣ် တၢ်ထီၣ်မၤန့ၢ်ဝဲဒၣ်ပယီၤသုးကလၢၤတဖျၢၣ်လၢအအိၣ် သူၣ်လီၤအသးဖဲပရဲလီၤကျိအမုၢ်ထီၣ်ဟီၣ်ကဝီၤပူၤလၢအမ့ၢ်ဝဲ ယၣ်လၣ်ပှၢ်သုးကလၢၤစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်လၢကီၢ်ဆၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ပိာ်ထွဲမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤသၢခါတခါ ပကလဲၤကဒါက့ၤလၢဘၣ်ဃးဝဲသုးက့တၢကဒီး သုးမီၤစိရိၤတၢ်ခးလီၤကျိဖးဒိၣ်လၢကၠဲၣ်ထိးကီၢ်ဆၣ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ကၠဲၣ်ထိၣ်ကီၢ်ဆၣ်ပူၤတနံၤဃီတီၢ်ပူၤ ပယီၤသုးခးလီၤကျိဖးဒိၣ်အဃိ ဘၣ်ဒိကဒီးဝဲကမျၢၢ်သၢဂၤအဂ့ၢ်အကျိၤနီၤ. ပှၤလၢအိၣ်လၢသုးက့တၢ ကၠဲၣ်ထိၣ်ဟီၣ်ကဝီၤတဖၣ်အဂီၢ်မ့ၢ်နီၤ, တၢ်အိၣ်သး တၢ်အိၣ်သးမ့ၢ်နီၤ. တၢ်ဂ့ၢ်တၢ်ကျိၤဒ်ဘၣ်တၢ်ကွဲးလီၤဝဲဖဲလါအ့ဖြ့ၣ် 25 သီ 2025 အနံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ ကၠဲၣ်ထိၣ်ကီၢ်ဆၣ်ပူၤ ဖဲမဟါတနံၤဃီတီၢ်ပူၤ ပယီၤသုးခးလီၤဝဲကျိဖးဒိၣ် ကမျၢၢ်ဘၣ်ဒိသၢဂၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲလါအ့ဖြ့ၣ် 24 သီ မုၢ်ထူၣ် 12 နၣ်ရံၣ်အဆၢကတီၢ် တၢ်ဒုးကဲထီၣ်တအိၣ်ဘၣ် ပယီၤသုးခးလီၤဝဲ 120 မမ ကျိဖးဒိၣ်သၢဖျၢၣ်ဆူ အဝဲ ခရၢကရူၢ် ခရၢသဝီဃၢၤအဃိ ကျိဖးဒိၣ်အက့ခီဘၣ်ဝဲဒၣ်ကမျၢၢ်ခံဂၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. ဒ်န့ၣ်အသိးတနံၤဃီ တကတီၢ်ဃီဖဲမုၢ်ထူၣ် 12 နၣ်ရံၣ်အဆၢကတီၢ်အံၤန့ၣ် ပယီၤသုးတြိၤ 44 တပ်မ 44 မ့ၢ်နီၤ, သုးဝဲၤလီၢ်ခိၣ်သ့ၣ်ခးလီၤစ့ၢ်ကီးဝဲကျိဖးဒိၣ်တဖျၢၣ် လီၤတဲာ်ပိၢ်ဖးထီၣ်ဝဲလၢ အံလူၢ်ကရူၢ် လၢမ့ၢ်ဝဲ ကယၤစ့ၣ်သဝီဃၢၤအဃိ ကမျၢၢ်ဘၣ်ဒိဝဲတဂၤဒီး တၢ်ကဲထီၣ်သးဝံၤ ဟါခီဖဲန့ၣ် ခးလီၤကဒီးဝဲဒၣ်ကျိဖးဒိၣ်သၢဖျၢၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒ်န့ၣ်အသိး မဟါဖဲ 12 နၣ်ရံၣ်တီတီန့ၣ် ဖဲ အံလူၢ်ကရူၢ် ကယၤစ့ၣ်နီၤ ကိးဝဲဒၣ်လၢ ကယၤဝ့စ့ၣ်နီၤန့ၣ် ကျိဖးဒိၣ်လီၤတဲာ်တဖျၢၣ် ကမျၢၢ်ဘၣ်ဒိတဂၤ အမံၤမ့ၢ်ဝံၤ ဖဲဟါခီ 6 နၣ်ရံၣ် 8 မံးနံး နာ်က့ ကွံာ်စိဃီၤကဒါဝဲကျိဖးဒိၣ်တဖျၢၣ်, ဒီးတုၤဃီၤကဒီးလၢ 7 နၣ်ရံၣ် 14 မံးနံးန့ၣ် ကွံာ်လီၤကဒီးဝဲဒၣ်ကျိဖးဒိၣ်တဖျၢၣ်, ဝံၤဒီးလၢ 7 နၣ်ရံၣ်မံးနံး 50 န့ၣ် ကွံာ်ဃီၤကဒီးဝဲကျိဖးဒိၣ်တဖျၢၣ်, ခဲလၢာ်သၢဖျၢၣ်န့ၣ် စဲးတဲာ်န့ၢ်အဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်လီၤ. ခီပညီစဲးတဲာ်မ့ၢ်နီၤ ခးလီၤဝဲဒၣ်ဒ်န့ၣ် လၢန့ၣ်အမဲာ်ညါ ဖဲတနံၤအံၤ လါအ့ဖြ့ၣ် 15 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် စ့ၢ်ကီး လၢခရၢကရူၢ်ပူၤ ပယီၤသုးခးလီၤကဒီးကျိဖးဒိၣ်တဖျၢၣ် ကဲထီၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်လၢကမျၢၢ်အအိၣ်န့ၣ်လီၤ. ဒ်န့ၣ်အသိးဖဲအပူၤကွံာ်လါအ့ဖြ့ၣ် 21 သီန့ၣ်စ့ၢ်ကီး လၢကၠဲၣ်ထိၣ်ဘံလ့ ကျဲဘၢၣ်စၢၤ အံလူၢ်ဒီး အံလူၢ်ဖိသဝီန့ၣ် PDF နုာ်လီၤခးဝဲပယီၤသုးတဘျီဒီး KNLA အပှၤအိၣ်ခိးခးဝဲပယီၤသုးသိလ့ၣ်လၢ ဟဲထီၣ်လၢ ပကိတကပၤ ကဲထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ကၠဲၣ်ထိၣ်ကီၢ်ဆၣ်စးသီတီၢ်ပူၤအံၤ ပယီၤသုးကလၢၤတဖၣ် တၢ်ဒုးကဲထီၣ် အိၣ်ဂ့ၤတအိၣ်ဂ့ၤ ခးလီၤဝဲကျိဖးဒိၣ်တလီၢ်လီၢ်အဃိ ကမျၢၢ်သ့ၣ်တဖၣ်ဘၣ်လဲၤက့ၤဖံးမၤဟးထီၣ်က့ၤလီၤအိၣ်လၢတၢ်ပလီၢ်တၢ်ပျံၤတၢ်ဖုးအပူၤန့ၣ် လီၢ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢကညီဟီၣ်ကဝီၤတၢ်အိၣ်သးဒီပုၢ်ဒီဝဲၢ်မ့ၢ်နီၤ. ဒီးဒီပုၢ်ဒီဝဲၢ်တနီၤနီၤသံကွၢ်ယၤဘၣ်ဃးလၢယိၤသုးကဘီယူၤလီၤတဲာ်မ့ၢ်နီၤ. ယိၤသုးကဘီယူၤလီၤတဲာ်ခါန့ၣ် ဒီပုၢ်ဒီဝဲၢ်အဝဲတၢ်ဂ့ၢ်န့ၣ်အိၣ်တစဲးဖိနီၤ. ယထံၣ်ကွဲးလီၤဝဲပြဲးစဲးပြဲးစဲး ဆိကမိၣ်ကညီတၢ်ကစီၣ်လၢအဝဲ လူၤဝဲလၢယိၤတပၤဒီးကတဲဖျါဝဲကအိၣ်လီၤ. တၢ်ဂ့ၢ်န့ၣ်ဟီဒ်န့ၣ် ဘၣ်ယၤ အိၣ်ဒၣ်တစဲးဖိလၢခီပညီ ကဘီယူၤန့ၣ် ထီၣ်တၢ်သိၣ်လိတဲဝဲဒ်န့ၣ်လီၤမ့ၢ်နီၤ. အဃိသတးဒီးန့ၣ် ယအဲၣ်ဒိးဟဲတဲပၠးန့ၢ်ဒီပုၢ်ဒီဝဲၢ်စဲး တနာ်က့ယဟံးန့ၢ်ဝဲလၢမၠၣ်ဝတံၤအတၢ်ကစီၣ်လီၤမ့ၢ်နီၤ. လၢမဲၢ်စီၤတပၤကွဲးဝဲအဃိန့ၣ် ယတကွဲးကျိးထံလၢကညီကျိာ်လၢၤဘၣ်. အဝဲအဲၣ်ဒိးတဲထွဲဝဲတၢ်ဂ့ၢ်တခါအံၤတစဲးနီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ဒ်အံၤလီၤ ဒီပုၢ်ဒီဝဲၢ်နီၤ. ကွဲးဝဲဒၣ်ဒ်အံၤ, ထိုင်းရဲတပ်ဖွဲ့ပိုင် လေယာဉ်တစ်စီး လေ့ကျင့်ပျံသန်းနေစဉ် ပျက်ကျမှုဖြစ်ပွား လေးဦးသေဆုံး တစ်ဦးဒဏ်ရာရ မ့ၢ်နီၤ. ခီပညီတဲဝဲဒၣ်လၢကၠီၣ်တဲၣ်အပၢၤကီၢ်ကဘီယူၤလၢ ပှၤနီလိပှၤကၠီၤလိဝဲသးန့ၣ် တဲဝဲဒၣ်မ့ၢ်နီၤ ခီဖျိလၢဟးဂီၤအဃိလီၤတဲာ်အဃိဒီး ပှၤသံဝဲလွံၢ်ဂၤဒီးဘၣ်ဒိဝဲတဂၤန့ၣ်လီၤ. တၢ်ကဲထီၣ်သးန့ၣ် ဘၣ်တၢ်ကွဲးလၢမဲၢ်စီၤတၢ်ကစီၣ်န့ၣ် ဖဲလါအ့ဖြ့ၣ် 25 သီ ထိုင်းနိုင်ငံ ကိးဒၣ်လၢ ဖ့ဘူးရံ နီၤ ကိးဒၣ်လၢ ဖ့ဘူးရံ ခရိုင် ကိးလၢ ချၢအမြို့နယ် ချၢအကျေးရွာအနီးရှိ ပင်လယ်ပြင်တွင် ယနေ့ ဧပြီလ 25 ရက် နံနက် 8 နာရီ 9 မိနစ်အချိန်က ဖြစ်ပွားခဲ့ခြင်းဖြစ်ကြောင်း ထိုင်းသတင်းများတွင် ဖော်ပြသည်။ ယနေ့ ဧပြီလ 25 ရက် နံနက် 8 နာရီ 9 မိနစ်အချိန်၌ ထိုင်းရဲတပ်ဖွဲ့ ခြောက်ဦး လိုက်ပါစီးနင်းလာသည့် လေယာဉ်ငယ်တစ်စီးသည် လေ့ကျင့်ပျံသန်းမှုပြုလုပ်နေစဉ် ပင်လယ်ပြင်အတွင်း ပျက်ကျမှုဖြစ်ပွားခဲ့ခြင်းဖြစ်သည်။ ဖြစ်စဉ်ကြောင့် လေယာဉ်ပေါ်တွင် လိုက်ပါလာသည့် ရဲတပ်ဖွဲ့ ခြောက်ဦးအနက် လေးဦးမှာ အခင်းဖြစ်နေရာ၌ သေဆုံးသွားပြီး တစ်ဦးဒဏ်ရာပြင်းထန်ရရှိခဲ့ တစ်ဦးပျောက်ဆုံးနေကြောင်း သိရှိရသည်။ လက်ရှိတွင် အခင်းဖြစ်နေရာသို့ တာဝန်ရှိသူများ ရောက်ရှိနေပြီး ပျောက်ဆုံးနေသည့် ရဲတပ်ဖွဲ့တစ်ဦးကို ဆက်လက်ရှာဖွေများ ပြုလုပ်နေကြောင်း သိရှိရသည်။ တၢ်ဂ့ၢ်န့ၣ်တဲဝဲဒၣ်ဒ်အံၤလီၤ ဒီပုၢ်ဒီဝဲၢ်နီၤ. အဝဲ ဖဲကီၢ်ကၠီၣ်တဲၣ်လၢအမ့ၢ်ဝဲဒၣ် ကိးဒၣ်လၢ ဖ့ဖူရံၣ်အကီၢ်ရ့ၣ် လၢအမ့ၢ်ဝဲဒၣ် ဆါအၣ်အကီၢ်ဆၣ် လၢဆါအၣ်သဝီကပၤ ဖဲပီၣ်လဲၣ်နံၤ တၢ်လီၢ်ဖဲဖဲန့ၣ်န့ၣ် တဲဝဲဒၣ် ဖဲလါအ့ဖြ့ၣ် 25 သီ ဂီၤခီ 8 နၣ်ရံၣ် 9 မံးနံးဆၢကတီၢ်န့ၣ် တၢ်ကဲထီၣ်သးဒီးကၠီၣ်တဲၣ်ကဘီယူၤ လၢအမ့ၢ်ဝဲကၠီၣ်တဲၣ်ပၢၤကီၢ်ပှၤနီလိကဘီယူၤတဘ့ၣ်အံၤန့ၣ်လီၤ. ဆၢကတီၢ်ဖဲလါအ့ဖြ့ၣ် 25 သီ ဂီၤခီ 8 နၣ်ရံၣ်အဆၢကတီၢ် 9 မံးနံး ခီမ့ၢ်နီၤ 8 နၣ်ရံၣ် 9 မံးနံးဆၢကတီၢ်န့ၣ် ကၠီၣ်တဲၣ်ပၢၤကီၢ်ဃုဂၤလၢအပၣ်ဃုာ်ဝဲလၢကဘီယူၤပူၤ လၢအဝဲသ့ၣ်ကၠီၤလိသးလၢတၢ်နီလိဝဲကဘီယူၤဖိတဘ့ၣ်အံၤန့ၣ် ခီဖျိကဘီယူၤစဲးဟးဂီၤလီၤတဲာ်ဝဲဆူပီၣ်လဲၣ်အပူၤအဃိ ခီပီၣ်လဲၣ်ကီၢ်ခိၣ်မ့ၢ်နီၤ ဘူးဒီးပီၣ်လဲၣ်နံၤလီၤ. ဖဲန့ၣ်ဒီး တဲဝဲလၢထံကျါန့ၣ် ကၠီၣ်တဲၣ်ကီၢ်ဃုဂၤအကျါန့ၣ် လွံၢ်ဂၤန့ၣ်သံဝဲတဘျီဃီဒီး တဂၤန့ၣ်ဘၣ်ဒိဝဲ လၢအကျါတဂၤန့ၣ် လီၤမၢ်ဝဲဒၣ်အဃိ ဆၢကတီၢ်ခဲအံၤပှၤလၢလီၤမၢ်တဂၤန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်လူၤဃုဝဲအဖၢန့ၣ်လီၤ. ကွဲးဝဲတုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ် တဟါညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤမ့ၢ်နီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမၤထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ.